သမူအနံၣ်အလါ, တၢ်ဆၢကတီၢ်အယူၤ, လံာ်စီဆှံအဆၢဖိတဖၣ်. စံးထီၣ်ပတြၢၤ 190 အဆၢဖိ 9, အဂ့ၢ်ဒ်အံၤ, ပမုၢ်နံၤခဲလၢာ်လၢာ်ကွံာ်ဝဲလၢနတၢ်သးထီၣ်အပူၤ, ပနံၣ်ပလါကတၢၢ်ဝဲဒ်တၢ်ဃဲၤပူအသိးန့ၣ်လီၤ. ယိၤဘးအဆၢဒိၣ် 7 အဆၢဖိ 6, ယမုၢ်နံၤတဖၣ်ချ့န့ၢ်ပှၤထါထၣ်ဖိအလုၢ်ထွံတက့ၢ်ဒီး တၢ်မုၢ်လၢ်တအိၣ်ဘၣ်ဒီးလၢာ်ဝဲလီၤ. မးသဲအဆၢဒိၣ် 6 အဆၢဖိ 27, မ့ၢ်မတၤလၢသုကျါလၢအဘၣ်ယိၣ်တၢ်အဃိဒီး ထုးထီၣ်ထီၣ်အယူၤတပျၢ်ဧိၤသ့တဂၤလဲၣ်. လူၤကၣ်အဆၢဒိၣ် 12 အဆၢဖိ 25, မ့ၢ်မတၤဘၣ်ယိၣ်တၢ်သတးဒီး ထုးထီၣ်ထီၣ်အယူၤတပျၢ်ဧိၤသ့တဂၤလဲၣ်. 1 ၡမူၤအ့လးအဆၢဒိၣ် 2 အဆၢဖိ 6, ယွၤမၤသံတၢ်, ဒီးမၤမူတၢ်, ဒုးလဲၤလီၤဆူပျုၤပူၤ, ဒီးဒုးဟဲက့ၤထီၣ်လီၤ. ယၤကိာ်အဆၢဒိၣ် 4 အဆၢဖိ 14 တုၤလၢ 15, တၢ်ကမၤအသးခဲဂီၤတနံၤန့ၣ် သုတသ့ၣ်ညါဘၣ်. အဂ့ၢ်ဒ်အံၤ, သုသးသမူန့ၣ်မ့ၢ်မနုၤတမံၤလဲၣ်. မ့ၢ်တၢ်ဘှ့ၣ်လၢအအိၣ်ဖျါတစိၢ်ဖိ, ဒီးလၢအလီၢ်ခံန့ၣ်ဒံကွံာ်ဝဲလီၤ. လၢတၢ်န့ၣ်အလီၢ်, ဂ့ၤသုစံးမ့ၢ်ဘၣ်ကစၢ်အသးဒီးပမ့ၢ်မူဒီး, ပကမၤတၢ်ဒ်အံၤဒ်နုၤလီၤ. စံးထီၣ်ပတြၢၤ 139 အဆၢဖိ 16, ယတၢ်တလိၣ်န့ၣ်နမဲာ်ထံၣ်အီၤလီၤ. ဒီးဘၣ်ကွဲးအသးလၢနလံၤပူၤခဲလၢာ်မုၢ်နံၤတဖၣ်လၢအကကဲထီၣ်ဒီးတအိၣ်ဒံးဘၣ်နီတနံၤဘၣ်. 1 မိၤၡ့အဆၢဒိၣ် 5 အဆၢဖိ 5, ဒီးစီၤအၤဒၣ်အမုၢ်နံၤခဲလၢာ်န့ၣ် မ့ၢ်အနံၣ် 930, ဒီးသံဝဲလီၤ. 1 မိၤၡ့အဆၢဒိၣ် 5 အဆၢဖိ 27, ဒီးစီၤမသူၡလၤအမုၢ်နံၤခဲလၢာ်န့ၣ် မ့ၢ်အနံၣ် 969 နံၣ်, ဒီးသံဝဲလီၤ. 1 မိၤၡ့အဆၢဒိၣ် 9 အဆၢဖိ 29, ဒီးစီၤနိအၤအမုၢ်နံၤခဲလၢာ်မ့ၢ်အနံၣ် 950, ဒီးသံဝဲလီၤ. 1 မိၤၡ့အဆၢဒိၣ် 6 အဆၢဖိ 3, ဒီးယွၤစံးဝဲဒၣ်, ယသးတဂ့ၢ်လိာ်ဘှီလိာ်ဒီးပှၤကညီလီၤထူလီၤယိာ်ဘၣ်. အဂ့ၢ်ဒ်အံၤ, အဝဲဒၣ်မ့ၢ်တၢ်ညၣ်စ့ၢ်ကီးလီၤ. ဘၣ်ဆၣ်ဒီးအမုၢ်နံၤကအိၣ်အနံၣ် 120 လီၤ. 1 မိၤၡ့အဆၢဒိၣ် 25 အဆၢဖိ 7, ဒီးအအံၤမ့ၢ်စီၤအၤဘြၤဟၣ်အမုၢ်နံၤတဖၣ်အနံၤအသီလၢအမူဝဲန့ၣ်အနံၣ် 195 နံၣ်လီၤ. 1 မိၤၡ့အဆၢဒိၣ် 47 အဆၢဖိ 28, ဒီးစီၤယၤကိာ်အိၣ်ဝဲလၢကီၢ်အဲၤကူပတူး 17 နံၣ်, ဒီးစီၤယၤကိာ်အမုၢ်နံၤတဖၣ်န့ၣ် မ့ၢ် 147 နံၣ်လီၤ. စံးထီၣ်ပတြၢၤ 190 အဆၢဖိ 10, ပနံၣ်တဖၣ်အမုၢ်နံၤန့ၣ် မ့ၢ်အနံၣ် 70 လီၤ. ဒီးလၢတၢ်ဂံၢ်တၢ်ဘါအဃိန့ၣ် မ့ၢ်အိၣ်အနံၣ် 80 ဒီး, တၢ်လၢအဂံၢ်အဘါန့ၣ် မ့ၢ်တၢ်ကိၢ်တၢ်ဂီၤ, ဒီးတၢ်နးတၢ်ဖှီၣ်လီၤ. အဂ့ၢ်ဒ်အံၤ, ဒံကွံာ်ဝဲ, ဒီးပယူာ်ထီၣ်ကွံာ်လီၤ. 2 ၡမူၤအ့လးအဆၢဒိၣ် 5 အဆၢဖိ 4 တုၤလၢ 5, ဒီးလၢစီၤဒၤဝံးကဲထီၣ်သီစီၤပၤန့ၣ် အသးပှၢ်အနံၣ် 30, ဒီးကဲစီၤပၤအနံၣ် 40 လီၤ. ကဲစီၤပၤလၢယူဒၤအဖီခိၣ် 7 နံၣ်ဒီး 6 လါလၢဃ့ဘြိၣ်အပူၤ, ဒီးကဲစီၤပၤလၢအံၣ်စရ့လးခဲလၢာ်ဒီးယူဒၤအဖီခိၣ် 33 နံၣ်လၢယရူၤၡလ့ၣ်အပူၤလီၤ. 2 ၡမူၤအ့လးအဆၢဒိၣ် 19 အဆၢဖိ 34 တုၤလၢ 35, ဒီးစီၤဘၣ်စံးလဲစံးဘၣ်စီၤပၤ, ဒ်သိးယကလဲၤထီၣ်ဒီးစီၤပၤဆူယရူၤၡလ့ၣ်ဒီး, ယမူဒံးအနံၣ်အလါအမုၢ်နံၤတဖၣ်န့ၣ် မ့ၢ်အိၣ်ဒံးဆံးအါလဲၣ်. တၢ်လၢမုၢ်မဆါတနံၤအံၤ ယသးပှၢ်တ့ၢ်အနံၣ် 80 လီၤ. ယနီၤဖးတၢ်ဂ့ၤဒီးတၢ်အၢအဆၢန့ၣ်ဘၣ်ကကဲဧါ. တၢ်လၢယအီၣ်ယအီန့ၣ် နခံနပှၤလ့ၣ်ကွၢ်ဘၣ်ကကဲဧါ. ပိာ်မုၣ်မၤထါအသီၣ်မ့ၢ်ဂ့ၤ, ပိာ်ခွါမၤထါအသီၣ်မ့ၢ်ဂ့ၤ, ယနၢ်ဟူကဲဒံးဧါ. ဒီးနခံနပှၤကကဲဒံးလၢတၢ်ဝံတၢ်ဃၢလၢစီၤပၤအဂီၢ်မ့ၢ်အဘၣ်မနုၤလဲၣ်. စံးထီၣ်ပတြၢၤ 139 အဆၢဖိ 4 တုၤလၢ 6, ယွၤဧၢ, ဘိးဘၣ်သ့ၣ်ညါယၤလၢယကတၢၢ်, ဒီးယမုၢ်နံၤတဖၣ်အတၢ်ပှဲၤအံၤပှဲၤနုၤမ့ၢ်အဆံးအါလဲၣ်န့ၣ်တက့ၢ်. ယသးကလၢၤအကတီၢ်ဖဲလဲၣ်ဖဲလဲၣ်, တၢ်မိၣ်သ့ၣ်ညါယသးလီၤ. ကွၢ်ကွၢ်, နပာ်ယမုၢ်နံၤတဖၣ်လၢဖံးတဖၣ်လီၤ. ဒီးတစိၤဒၣ်ယၤန့ၣ် မၤအသးဒ်တၢ်နီတမံၤဘၣ်အသိးလၢနမဲာ်ညါလီၤ. ပှၤကညီတဂၤလၢ်လၢ်ဖဲအအိၣ်ဂၢၢ်ဆိးကျၢၤအခါန့ၣ် မ့ၢ်ထဲတၢ်ကလီကလီဧိၤလီၤ. ပှၤကညီလဲၤတၢ်ဒ်တၢ်ကဒုအသိး, မၤကိၢ်အသးလၢတၢ်ကလီကလီအဃိလီၤ. ပာ်ဖှိၣ်တၢ်, ဒီးမ့ၢ်မတၤမတၤကထၢဖှိၣ်ဝဲန့ၣ် တသ့ၣ်ညါဘၣ်ဝဲဘၣ်. စ့လး. 1 မိၤၡ့အဆၢဒိၣ် 47 အဆၢဖိ 9, ဒီးစီၤယၤကိာ်စံးဘၣ်ဖၤရိၤ, ယအိၣ်တမှံၤအနံၣ်အလါတဖၣ်အမုၢ်နံၤတဖၣ်န့ၣ် မ့ၢ်အနံၣ် 130 လီၤ. ယသးသမူအနံၣ်ဧိၤလါဧိၤအမုၢ်နံၤတဖၣ်န့ၣ် မ့ၢ်စှၤနံၤစှၤသီ, ဒီးအၢဝဲနးဝဲလီၤ. ဒီးယပၢ်တဖၣ်အသးသမူအနံၣ်ဧိၤလါဧိၤအမုၢ်နံၤတဖၣ်လၢအအိၣ်တမှံၤအမုၢ်နံၤန့ၣ် ယတချုးန့ၢ်ဒံးဘၣ်. စံးထီၣ်ပတြၢၤ 190 အဆၢဖိ 3 တုၤလၢ 6, နဒုးက့ၤက့ၤပှၤကညီဆူတၢ်လီၤကလဲတၢ်, ဒီးနစံးက့ၤက့ၤတက့ၢ်, ပှၤကညီဖိသ့ၣ်ဧၢ. အဂ့ၢ်ဒ်အံၤ, လၢနမဲာ်ညါန့ၣ် အနံၣ် 1000 မၤသးဒ်မုၢ်ဟါတနံၤဖဲအပူၤကွံာ်အသိး, ဒီးဒ်တၢ်ဆိးသီတတီၤလၢမုၢ်နၤအသိးန့ၣ်လီၤ. နစိာ်ကွံာ်အီၤဒ်လၢထံလုၢ်ဘၢတၢ်အသိး, အဝဲသ့ၣ်မၤအသးဒ်တၢ်မံအသိး, လၢမုၢ်ဂီၤမၤအသးဒ်နီၣ်ဧိၤမ့ၤဧိၤလၢအဒိၣ်ထီၣ်အသိးလီၤ. လၢမုၢ်ဂီၤန့ၣ် မဲထီၣ်ဒီးဒိၣ်ထီၣ်ဝဲလီၤ. လၢမုၢ်ဟါန့ၣ် ပှၤကူးကွံာ်အီၤ, ဒီးဃ့ထီၣ်ကွံာ်ဝဲလီၤ. တၢ်ကတိၤဒိအဆၢဒိၣ် 10 အဆၢဖိ 27, တၢ်ပျံၤယွၤန့ၣ် မၤအါထီၣ်မုၢ်နံၤမုၢ်နၤလီၤ. မ့မ့ၢ်ပှၤတတီတလိၤအနံၣ်အလါန့ၣ် ကစှၤလီၤဝဲလီၤ. စံးထီၣ်ပတြၢၤ 191 အဆၢဖိ 16, ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. တၢ်ကတိၤဒိအဆၢဒိၣ် 3 အဆၢဖိ 1 တုၤလၢ 2, ယဖိခွါဧၢ, သးပ့ၤနီၣ်ယသိၣ်က့ၤသီက့ၤတၢ်တဂ့ၤ, မ်နသးတိၢ်န့ၢ်ယတၢ်မၤလိာ်တက့ၢ်. အဂ့ၢ်ဒ်အံၤ, ကပာ်ဖှိၣ်မုၢ်နံၤအါနံၤ, ဒီးသးသမူအနံၤ, ဒီးတၢ်ဃူတၢ်ဖိးလၢနဂီၢ်လီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ, ဆိၣ်ဂ့ၤက့ၤပှၤဒိကနၣ်တၢ်ဖိ, တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. အၤမ့ၣ်.